ဒီပုၢ်ဝဲၢ်နၤလၢအဂ့ၤ ဟါလၢအဂ့ၤနီၤ, ဂီၤလၢအဂ့ၤ နၤလၢအဂ့ၤ, ဟါလၢအဂ့ၤနီၤ, ယသိပထီၣ်ကျိးအံၤ, ယပထီၣ်သးထီဒီဒူၣ်လံ, အဟဲဒိးဒီဒူၣ်လံမး, အံၤ ယမိၢ်ဂ့ၤထိၣ်, ယမိၢ်ဂ့ၤထိၣ်စးထီၣ်အံၤ, အံၤနၤ ယပထီၣ်ဟဲမ့ၢ်လံ ထီၣ်လံ, အံၤတကွံကျိးသ့ၣ်အိၣ် ကွံကျိးနီၣ်ထီၣ်လံနီၣ်ခဲလံ မၤပျီနီၣ်, တကွံကျိးနီၤ, အိၣ်တယၤသ့ၣ်တယၤ, ဒီဒီဒိၣ်ယပထီၣ်ကျိး, အံၤနၤ ယပထီၣ်ကျိးတယၤအံၤ, ယမၤပျီနီၣ်ဝံၤလံမးခါထဲ, ထဲဝံၤတက့ၢ်လံ. အံၤနၤ နီၢ်ကဆီကမျီၤဒီးအိၣ်, တၢ်ခးဒိးဒီဒူၣ်နီၤ, တၢ်ခးဒိးလဲၣ်လဲၣ်လဲၣ်, တၢ်ခးဒိးနီၤ, တၢ်ခးဒိးကဒိးအဂ့ၤမးဝဲ, မူခိၣ်စူၤဘၣ်ကၠီၣ်, မူခိၣ်စူၤဘၣ်ကၠီၣ်ယဲ ဟဲထီၣ်ဂ့ၤမး လၢန့ၣ်တက့ၢ်တအံၣ်ဘၣ်တဂၤဘၣ်န့ၣ်, တၢ်ဒိးလဲၣ်လဲၣ်တခါန့ၣ် မူတအီၣ်န့ၣ်မးလီၤန့ၣ်နီၤ, အံၤလၢတကွံကျိး နီၢ်ကဆီကမျီၤအိၣ်ဒီဒူၣ်, မ့ၢ်နၤလၢအဂ့ၤနီၤ ဒီပုၢ်ဝဲၢ်ကိးဂၤ နၤလၢအဂ့ၤ ဟါလၢအဂ့ၤ အိၣ်ဆူၣ်အိၣ်ချ့ပူၤဒုၣ်ပူၤဒါ, မ်ယွၤဆိၣ်ဂ့ၤ ခဲ bye bye ဘၣ်ကတၢၢ်ဆၢတၢ်မုၢ်ပှဲၤဒီးနီၤ.